ဟါလၢအဂ့ၤကိးဂၤဒဲး, တဟါကဒီးသးခု, စံးဘျုးဘၣ်နီၢ်ကစၢ်ယွၤနီၢ်ဒိၣ်မး လၢဆှၢပူၤဆှၢဖျဲးပှၤဘူးကတၢၢ်တနံၤညါအံၤ, လၢပတၢ်လဲၤတၢ်က့ၤနီၢ် ပတၢ်ဖံးနီၢ်တၢ်မၤနီၢ်အပူၤ, တချုးဒံးလၢပမၤလိသကိးနီၢ်ကလုၢ်ကထါဖုကီၢ်ဖိဒံးဘၣ်န့ၣ် ပကသးဝံၣ်သကိး လံာ်စံးထီၣ်ပတြၢၤနီၢ်ခိၣ် 23, တၢ်သးဝံၣ်နီၢ် 43 န့ၣ် ယွၤကွၢ်က့ၤယၤဒ်သိးအသိး ယွၤကွၢ်က့ၤယၤ ဒ်သိးအသိး ယမိၣ်န့ၢ်တၢ်အလီၢ်တအိၣ်, ဒ်သိးကအီၣ်လီၤအီၣ်ဘၣ်န့ၣ် ဒုးကိးလီၤယၤလၢလီၢ်အဂ့ၤ, ဒီးဆှၢယၤဖဲ ကျဲမုၢ်ကျဲခုၣ် ဖဲထံဖိကျိ ယွၤသီၣ်မုၢ်မုၢ်, တၢ်သံကဆၢကဆိအပူၤ ယလဲၤတၢ်လၢယသးဒုးဒုး, အဂ့ၢ်ဒ်အံၤ, နအိၣ်ဒီးယၤ သူၣ်ပျံၤသးဖုးတအိၣ်ဝဲဘၣ်, နဒိးထီဘိ မၤမုာ်ထီၣ်ယၤ မၤဂၢၢ်မၤကျၢၤ ယသူၣ်ယသး, တၢ်အီၣ်တၢ်အီ ကစၢ်ကတီၢ်ဝဲလၢဒုၣ်ဒါအမဲာ်သးလီၤ, ယခိၣ်နၢ်ဖိလၢသိန့ၣ်ဒီး ယလီၢ်ခီပှဲၤလုာ်ဘၢစ့ၢ်ကီး, နဘျုးလီၤစိ လူၤပိာ်ယခံ လီၤစိကအိၣ် ယဲလၢနထံ ပဃ့ဘါထုကဖၣ်ဒီးဖုကိာ်ဖိ, ပၢ်သးဘိစီဆှံယွၤလၢမူခိၣ်, တၢ်ဘျုးဒိၣ်မးလၢတဟါညါအံၤ ဘူၣ်ထီၣ်ဘါထီၣ်ဘၣ်တၢ်ဒီးပုၢ်ဝဲၢ် တံၤမုၢ်တံၤသကိး, ဒီးပဝဲဒၣ်လၢဘၣ်တၢ်ကိးနၤလၢနမံၤ လၢလီၢ်ယံၤသ့ၣ်အဃိ တၢ်ဘျုးဒိၣ်မးလီၤ. ပၢ်ဧၢ, တၢ်ဆၢကတီၢ်တၢ်နးတၢ်ဖှီၣ်ခီၣ်ထံး တုၤအိၣ်ပှၤလံနီၤန့ၣ်လီၤ. အဃိနီၤန့ၣ် တၢ်ကတိၤလၢနတဲဃာ် လၢမးသဲ 24 အဆၢဖိ 8, အံၤမ့ၢ်ဒၣ်တၢ်နးတၢ်ဖှီၣ်ခီၣ်ထံး ဒီးလၢ လူၤကၣ်ခိၣ် 21 နီၤ အဆၢဖိနီၤ 27 နီၤန့ၣ် တဲဘၣ်ပှၤ 27, 28 လၢပကမိၣ်ထီၣ်ဒီးကွၢ်ထီၣ်နီၤပခိၣ်, မ့ၢ်ဒၣ်တၢ်က့ၤခီၣ်က့ၤပှၤဆၢကတီၢ်ဘူးထီၣ်လီၤ. မ့ၢ်တၢ်သးခုလီၤ. အဃိတဟါညါအံၤ တၢ်လၢမၤလိဘၣ်သကိးဒီး နတၢ်သူၣ်ခုသးခု နတၢ်သူၣ်ဖှံသးညီ လၢကစၢ်ယ့ၣ်ၡူးခရံာ်စံးတ့ၢ်ဝဲန့ၣ် ပကနၢ်ပၢၢ်အီၤ နကလုၢ်ကထါ ဒီးကိးလၢပသူၣ်ကံၢ်သးလဲ လၢတၢ်ကီတၢ်ခဲ တၢ်နးတၢ်ဖှီၣ် ဒီးတၢ်ဆူးတၢ်ဆါ တၢ်ပျံၤတၢ်ဖုး တၢ်သူၣ်ကိၢ်သးဂီၤ လီၤဘၣ်ပှၤဟီၣ်ခိၣ်ဖိဆၢကတီၢ် ပအိၣ်တၢ်သူၣ်ခုသးခု တၢ်သူၣ်ဖှံသးညီလၢနပူၤတဘိဃီကသ့အီၤ နမၤစၢၤပှၤန့ၣ်တက့ၢ်. တၢ်ဘျုးဒိၣ်မးလၢဒိကနၣ်ပတၢ်ဃ့န့ၣ်လီၤ. တၢ်ဘျုးဒိၣ်မးလၢအိၣ်ဒီးပှၤတကတီၢ်ညါန့ၣ်လီၤ. တၢ်ခဲလၢာ်ပဃ့နၤအံၤ လၢနဖိခွါသးဘိယ့ၣ်ၡူးခရံာ်မံၤအဃိလီၤ. အိၣ်လၢမူခိၣ်ပၢ်ဧၢ, အၤမ့ၣ်. တဟါညါအံၤ ပကမၤလိသကိးဘၣ်ဃးဒီး ကစၢ်ယ့ၣ်ၡူးခရံာ် တဲတ့ၢ်ဝဲဘၣ်ဃးတၢ်သူၣ်ခုသးခု တၢ်သူၣ်ဖှံနီၤသးညီန့ၣ်လီၤ. မၤကီပမၤလိဘၣ်လံ ဒီးတၢ်သးခုပတဒိးန့ၢ်ဘၣ်ခီဖျိလၢ အဝဲဒၣ် ပတၢ်ထူးတၢ်တီၤဘၣ်, ဒီးခီဖျိလၢပတၢ်ကူၣ်ဘၣ်နီၤကူၣ်သ့, ဒီးပဒိးန့ၢ်ဘၣ်နီၤ အဝဲဒၣ်နီၤတသ့ဘၣ်, ဒီးမၤကီနီၤလီၢ်ခံနီၤ အဝဲနီၤတၢ်နီၤတခါနီၤန့ၣ် နီၣ်ဘၣ်နီၤဝဲနီၤန့ၣ် ဒီးပဃုအီၤလၢဝဲဒၣ်နီၤတၢ်မူၤတၢ်ဘှီး သူၣ်ဘီၣ်သးစၢ်ဖိသ့ၣ်တဖၣ်လီၤဆီဒၣ်တၢ် ဘိၣ်သးဆါကွၢ်ဝဲ တၢ် drugs ကသံၣ်မူၤဘှီးနီၤသ့ၣ်တဖၣ် အဝဲပဃုနီၤန့ၢ်ဘၣ်နီၤ. တဟါညါအံၤ ပကကွၢ်ကဒီး ဘူၣ်သကိးဘါသကိးတၢ်တထီဘၣ် တၢ်မၤလိဝဲဒၣ်နီၤဖုၣ်ကိာ်ဖဲအံၤ တဲဝဲဒၣ်ဒ်လဲၣ်န့ၣ် တၢ်တဒိကနၣ်ကစၢ်ယွၤကလုၢ်ဘၣ်နီၤန့ၣ် disobedience တၢ်တဒိကနၣ်ဝဲဒၣ်ကစၢ်ယွၤကလုၢ်ဘၣ်န့ၣ် မ့ၢ်တၢ်လၢဟဲစိာ်န့ၢ်ပှၤ တၢ်သူၣ်အုးနီၤသးအုးနီၤန့ၣ်လီၤ. အဃိန့ၣ် မ့ၢ်လၢတၢ်တဒိကနၣ်ဘၣ်အဃိန့ၣ် မုၢ်မဆါနံၤညါပထံၣ်ဘၣ်နီၤ တၢ်ဘံဘူနီၤ စၢၤသၢ ဒီးတၢ်အၢတၢ်သီနီၤသ့ၣ်တဖၣ် ဒီးတၢ်ဆူးဒီးတၢ်ဆါလီၢ်ခံကတၢၢ်နီၤန့ၣ်ဒီး ပှၤကညီဘၣ်ကွၢ်ဆၢၣ်မဲာ်ဒၣ်နီၤ တၢ်သံအံၤန့ၣ် အဝဲအံၤန့ၣ်ဒီးပသ့ၣ်ညါ ကိးဂၤဒဲးလီၤ. ပမ့ၢ်လုၢ်သ့ၣ်ခါပတာ်ဝဲဒၣ် nature နီၤ အတၢ်သိၣ်တၢ်သီနီၤန့ၣ် ပတူၢ်ဘၣ်ဘျုးလီၤ. ပတူၢ်ဘၣ်က့ၤဘျုးလီၤ. ဒီးတကးဒံးဘၣ် ပမ့ၢ်လုၢ်သ့ၣ်ခါပတာ်ဝဲဒၣ် အဝဲဒၣ်နီၤ ကစၢ်ယွၤအလုၢ်အလၢ် သကဲးပဝးအတၢ်သိၣ်တၢ်သီနီၤ တၢ်မၤလိာ် တထံၣ်န့ၣ် လၢပကဘၣ်အဲၣ်ပှၤကညီ အဝဲတထံၣ်နီၤန့ၣ် အဝဲဒၣ်အိၣ်ဝဲဒၣ်ခံထံၣ်န့ၣ် တၢ်ထံၣ်ဆံ လၢပဘၣ်အဲၣ်နီၤယွၤ မ့ၢ်ပလုၢ်သ့ၣ်ခါပတာ်ဒီး အဝဲဒၣ်တူၢ်န့ၢ်ဘၣ်ဝဲဒၣ် ဒိ ပတူၢ်ဘၣ်က့ၤဝဲဒၣ်အဘျုးအဖှိၣ်စ့ၢ်ကီးနီၤန့ၣ်လီၤ. ပကတဲဘၣ်ဒိနီၤ ဖိသၣ်ဖိတဂၤ ကဖီၣ်ဝဲဒၣ်နီၤ မ့ၣ်အူဒၢ လၢညါဝဲတမျီၢ်ဆံးခါ မ့ၣ်အူဒၢ ကၠွဲဘီဧါ မ့ၢ်ခဲခဲဒုးပနဲဧါ ခဲပနဲ ခဲမ့ၢ်ဘၣ်သ့ၣ်ခဲဒုးလၢ gas နီၤ မ့ၢ်ဝံၤထီၣ် gas ကြူနီၤ နဘိၣ်သးလဲၤဖီၣ်ကွၢ်ဝဲ ဒီးမိၢ်ထုးစု နဘိၣ်သးဘိၣ်သးဖီၣ်ဝဲ ဘိၣ်သးဖီၣ်ဒီးဒိကနၣ်နီၤ မိၢ်ကလုၢ်ဘၣ်နီၤ ဝဲဒၣ်မ့ၢ်ဖီၣ်ဝဲဒၣ်နီၤန့ၣ် သ့ၣ်သ့ၣ်ညါဘၣ်လီၤ. အဝဲဒၣ်န့ၣ်စုကလီဘျိ ဒီးအဝဲ ကသ့ၣ်ညါကထုးက့ၤဝဲဒၣ်စုတကကိးသူဒီးအဝဲဒၣ်နီၤ ကဟီၣ်ဝဲဒၣ်နီၤန့ၣ်လီၤ. ဒီးတကးဒံးဘၣ်နီၤ ဖဲအံၤ ဘၣ်ဃးလၢတၢ်အီၣ်လၢပတကြၢးအီၣ်ဘၣ်နီၤသ့ၣ်တဖၣ် ပဝဲဒၣ်ပှၤမုၢ်နံၤနံၤဖိလီၤဆီဒၣ်တၢ် တၢ်အီၣ်တၢ်အီနီၤဒုး မ့ၢ်တၢ်ကစီၣ်နီၤ လၢရ့ဒိၣ်ကတၢၢ်တခါစ့ၢ်ကီးနီၤ လၢပဂီၢ်နီၤန့ၣ်လီၤ. ယသကိးနီၤတဂၤနီၤ မုၢ်နံၤဖိနီၤ တဲနဒုးန့ၣ်နဃဲၤ န့ၣ် နအီၣ်န့ၣ်တဘီၣ်လီၤနီၤ ရၣ်နီၤ ဘၣ်သံဒၣ်ထဲ သးနံၣ် 51 နံၣ်လီၤ. နီၢ်ကီၢ်ဒုးပှၤဝဲဒုးမ့ၢ်အိၣ်မူနီၤန့ၣ် နသကိးဝဲနီၤ အဲၣ်ဒိးမး မၤစၢၤနီၤ ဘၣ်တ့ၢ်နီၤ ဝဲဒၣ်ပှၤကၠိဖိနီၤ အါမး အဝဲ မ့ၢ်တအိၣ်တအီဘၣ်နီၤ မ့ၢ်ဒိကနၣ်ကစၢ်ကလုၢ်ဒုး ဘၣ်သ့ၣ်ဒုး ကအိၣ်မူဒုးကမၤစၢၤပှၤနီၤ အါမးနီၤဒံး တၢ်အူတၢ်အီနီၤနီၤဘၣ် ဒီးတကးဘၣ်တၢ်အီၣ်မီၢ်နီၤ တၢ်အီသံး ပမ့ၢ်အီၣ်နီၤဝဲဒၣ်နီၤ ပဒိးန့ၢ်ဘၣ်ဝဲဒၣ်နီၤ အဘျုးအဖှိၣ်စ့ၢ်ကီးနီၤဝဲဒၣ်နီၤန့ၣ်လီၤ. အဃိနီၤ တဟါညါ ကစၢ်ယွၤအတၢ်တိာ်ပာ်နီၤ ပဝဲဒၣ်နီၤလၢခီၣ်ထံးန့ၣ် ပှၤကညီနီၤန့ၣ် မ့ၢ်ပှၤလၢအတီလိၤတဲဒၣ် လၢကလဲၤတၢ်လၢကစၢ်ယွၤအကျဲ အဝဲန့ၣ် မ့ၢ်ဒၣ်ကစၢ်ယွၤတၢ်တိာ်ပာ်လၢနီၢ်အံၣ်ဒိးစီၤအၤဒၣ် အဝဲဒၣ်အဂီၢ်နီၤန့ၣ်လီၤ. လၢနီၢ်အံၣ်ဒိးစီၤအၤဒၣ်န့ၣ်လီၤ. အဃိနီၤ တၢ်တ့လီၤအဝဲဒၣ်နီၤပှၤနီၤ န့ၣ်မ့ၢ်ဝဲဒၣ်ဒ်န့ၣ်လီၤ. လၢပကိၣ်တီလိၤ စီဆှံ ဒီးသူၣ်ခုသးခုသူၣ်ဖှံသးညီ လၢအ့ဒ့ၣ်ကရၢၢ်ပူၤန့ၣ် စးထီၣ်ခီၣ်ထံး ဒီးသလၣ်လိာ်သးလီၢ်ခိၣ်ချၢဒီတဘ့ၣ်ညါ ဒ်လၢစိၤနီၤခဲအံၤ ဒ်သိးနီၤဝဲဒၣ်စိၤခဲန့ၣ် ဘၣ်ဆၣ်သနာ်က့နီၤန့ၣ် မ့ၢ်လၢတၢ်တဒိကနၣ်ဝဲဒၣ်ဘၣ်အဃိနီၤန့ၣ် တၢ်ဒိကနၣ်နီၤကစၢ်ယွၤနီၤကလုၢ်နီၤ တၢ်သိၣ်တၢ်သီဘၣ်အဃိန့ၣ် မုၢ်ဆါနံၤညါ ပဒိးန့ၢ်ဘၣ်ဝဲဒၣ်အဘူးအလဲ ဒီးတၢ်ဆူးတၢ်ဆါသ့ၣ်တဖၣ်လီၢ်ခံကတၢၢ်တၢ်သံတပှၢ် ဒီးပတၢ်သူၣ်တဂၢၢ်သးတကျၢၤလၢၤဘၣ်. သးတမံသံလၢၤနီတဘျီဘၣ်. န့ၣ်ဒ်အါ န့ၣ်ဒ်န့ၣ်န့ၣ် ပလီၢ်ကီၢ်ဒ်အါဒံး, န့ၣ်န့ၣ်န့ၣ် ပလီၢ်ကီၢ်နီၤဒ်အါဒံး သးဒ်သ့ၣ်တဖၣ်န့ၣ် ခီဖျိအဝဲဒၣ်နီၤလၢတၢ်ဒိကနၣ်ဝဲဒၣ် ကစၢ်ယွၤကလုၢ်ဘၣ်အဃိနီၤန့ၣ်လီၤ. အဃိ အဝဲန့ၣ်နီၤ ပလဲၤခီဖျိတၢ်သူၣ်ကိၢ် အဝဲနီၤသးဂီၤ တၢ်သူၣ်အိၣ်သးဂီၤ. အဃိ မုၢ်မဆါနံၤညါ ပထံၣ်ဘၣ်နီၤ ပှၤကညီသူၣ်အိၣ်သးအိၣ် သူၣ်တဖှံနီၤ သးတညီဘၣ် တၢ်အိၣ်တၢ်ယၢၤနီၤ ဒီးတၢ်ကူၣ်ဘၣ်ကူၣ်သ့ပတီၢ်ဖးထီ ဒီး ကွၢ်ဖဲကဘိၣ်သးအီ ကွၢ်ဖဲကဘိၣ်သးလဲၤ လဲၤဘၣ်နီၤက့ၤဘၣ် ဘၣ်ဆၣ်သနာ်က့န့ၣ် သးမံဝဲဒၣ်နီၤတသ့ဘၣ်. မ့ၢ်လၢနီၤဝဲနီၤ တၢ်ဒိကနၣ်ဝဲဒၣ်နီၤကစၢ်ယွၤအကလုၢ် အဝဲဘၣ်အဃိနီၤန့ၣ်လီၤ. အဝဲသ့ၣ်တသ့ၣ်ညါသန့ၤသးလၢကစၢ်ယွၤဘၣ်. နီၤတသ့ၣ်ညါဝဲဒၣ်နီၤယွၤဘၣ်. အဃိနီၤအဝဲဒၣ် တဟါညါအံၤ အဝဲနီၤတဟါညါအံၤ အဝဲ တၢ်မၤလိလီၢ်ခံကတၢၢ်တတီၤခံတီၤ တဲဝဲဒၣ်ဖဲ ပကွၢ်ဝဲနီၤ ပှၤလၢမံၤဒိၣ်နီၤကတၢၢ်တဂၤ ဖဲအသးနံၣ် အိၣ်ပှဲၤထီၣ်ဝဲဒၣ်နီၤ birthday နီၤ ပတဲလၢ birthday နီၤ အဝဲဒၣ်အိၣ်ဖျဲၣ်မုၢ်နံၤသးဖှံဆၢကတီၢ်နီၤန့ၣ် အဝဲမံၤဒိၣ်သၣ်ဒိၣ်ကတၢၢ်လီၤ. အဝဲနီၤ ပခဲအံၤနီၤ Thomas Edison နီၤအဃိ ပကွၢ်ဘၣ်ဝဲဒၣ် မ့ၣ်အူကပီၤနီၤ တဟါညါအံၤ အဝဲ ကူၣ်ဘၣ်ကူၣ်သ့ အဝဲအိၣ်ဝဲဒၣ်ပှဲၤထီၣ်ဝဲဒၣ်အနံၣ် 80 ဆၢကတီၢ်နီၤန့ၣ် နံၣ် 80 နီၤ ဆၢကတီၢ်န့ၣ် ဖဲလၢအိၣ်ဖျဲၣ်မုၢ်နံၤနီၤ အဝဲမံၤဒိၣ်သၣ်ဒိၣ်ဝဲ ပှၤသံကွၢ်အီၤနီၤ ပှၤသံကွၢ်အီၤနီၤ ဖဲ ပှၤသံကွၢ် နတၢ်ခူသူၣ်ဘၣ်ဃးတၢ်ခူသူၣ်ခုသးခုန့ၣ် မ့ၢ်ဒၣ်မနုၤလဲၣ်. သရၣ်ဒိၣ်နီၤ Thomas Edison နီၤ Thomas Edison နီၤ ဖဲန့ၣ် အဝဲစံးဆၢကဒါက့ၤဝဲပှၤလၢသံကွၢ်နီၤန့ၣ် အဝဲဒၣ်ယတသ့ၣ်ညါနီၤတ့ၢ်ပှၤလၢသူၣ်ခုသးခုနီၤ လၢယတၢ်မူပူၤန့ၣ်နီတဂၤဘၣ်. တဲဒၣ်နီၤ ယတသ့ၣ်ညါတ့ၢ် ပှၤလၢသူၣ်ခုသးခုသူၣ်ဖှံသးညီလၢယတၢ်မူပူၤန့ၣ်နီတဂၤဘၣ်. အခီပညီအတၢ်ကတိၤနီၤန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်နီၤန့ၣ် အနီၢ်ကစၢ်ဒၣ်ဝဲစ့ၢ်ကီး မ့ၢ်ပှၤလၢအမံၤဒိၣ်သၣ်ဒိၣ် မ့ၢ်ဒၣ်လၢဂုာ်ကျဲးစၢး ဘၣ်ဆၣ်သနာ်က့န့ၣ် တၢ်သူၣ်ခုသးခုတၢ်သူၣ်ဖှံသးညီတအိၣ်ဒီးဘၣ်. တဟါညါအံၤလီၢ်ခံကတၢၢ် ပကွၢ်စးန့ၣ် ကစၢ်ယ့ၣ်ၡူးခရံာ်စံးတ့ၢ်တၢ်မနုၤဘၣ်ဃးတၢ်သူၣ်ခုသးခုတၢ်သူၣ်ဖှံသးညီလဲၣ်. တၢ်သူၣ်ခုသးခုတၢ်သူၣ်ဖှံသးညီဖဲန့ၣ် အဝဲစံးတ့ၢ်ဝဲဒၣ်ပှၤ လၢမးသဲခိၣ် 5 နီၤ ဆၢဖိ 3 တုၤလၢ 15 န့ၣ် ယတဲတ့ၢ်သုလံ လၢလံာ်စီဆှံအ လီၢ်လံၤတတြူၢ်ပူၤက့ၤ လၢသီတတြူၢ်ပူၤက့ၤ blessed ပှၤလၢဘၣ်ဆိၣ်ဂ့ၤ တၢ်ကတိၤဖျၢၣ်အံၤန့ၣ် ပက့ၤကွၢ်လၢ အခီၣ်ထံးအမိၢ်ပှၢ်စဲးနီၤန့ၣ်န့ၣ် မ့ၢ်ဝဲဒၣ်ဖဲန့ၣ် ဟဲဝဲဒၣ်လၢ happiness, happy, blessed တၢ်ကတိၤနီၤ အခီပညီန့ၣ်. အဃိန့ၣ် တဟါညါအံၤ လံာ်မးသဲခိၣ် 5 အဆၢဖိ 3 တုၤလၢ 12 နီၤန့ၣ် ဘၣ်ဆိၣ်ဂ့ၤအလီၢ်နီၤန့ၣ် ပှၤလၢသူၣ်ဖှံသးညီ ပကထၢနုာ်က့ၤအီၤ, ထၢနုာ်က့ၤအီၤ ပှၤလၢသူၣ်ဖှံသးညီသ့ၣ်တဖၣ်အက့ၢ်စီနီၤ မ့ၢ်ပှၤဒ်လဲၣ်, မ့ၢ်ပှၤဒ်လဲၣ်. အဝဲသုကက့ၤဖးက့ၤအီၤဖဲ ဘါသကိးတၢ်ဒီးယၤနီၤဝံၤ အဆၢကတီၢ်ဂ့ၤ, ပှၤလၢဒိကနၣ်ဝဲဒၣ်နတၢ်ကစီၣ်တဂၤတဂၤဂ့ၤ, ပဃိဒီးတၢ်သူၣ်ခုသးညီအဂီၢ်န့ၣ် ပကဘၣ်ဒိၣ်ထီၣ်အဝဲဒၣ်နီၤဒ်လဲၣ်နီၤ တၢ်ခီၣ်ခါနီၤခွံထံၣ်ဖဲအိၣ်ဝဲဒၣ်စ့ၢ်ကီး မၤကီးပမၤလိဘၣ်လံ မၤလိအလီၢ်ခံကတၢၢ်တၢ်ဒိကနၣ်ဝဲဒၣ်နီၤကစၢ်ယွၤကလုၢ်, ဒီးတဟါညါအံၤန့ၣ် တၢ်သူၣ်ခုသးခုလၢကစၢ်ယွၤ, ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲနီၤဟီသရၣ်နီၤ လၢအဝဲနီၤကစၢၢ်နီၤ အဝဲနီၤဒီခိၣ်န့ၣ် တဲလီၤဝဲဒၣ်နီၤဖဲ ယကဖးဝဲဒၣ်နီၤဖဲ တဲဝဲဒၣ်နီၤဒ်လဲၣ်နီၤန့ၣ် ပှၤလၢသးဖှီၣ်တဖၣ်နီၤန့ၣ် မ့ၢ်ပှၤလၢအသူၣ်ဖှံသးညီဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် မ့ၢ်ပှၤတဖၣ်န့ၣ်အတၢ်လီၤ. ပှၤလၢသူၣ်ကၢ်သးလီၤတဖၣ်န့ၣ် မ့ၢ်ပှၤလၢသူၣ်ခုသးခုသူၣ်ဖှံသးညီလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်မၤမုာ်ထီၣ်က့ၤအီၤလီၤ. ပှၤလၢသးစူၤတဖၣ်န့ၣ် မ့ၢ်ပှၤလၢသူၣ်ခုသးခုသူၣ်ဖှံသးညီဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံဧိၤကီၢ်ဧိၤလီၤ. ပှၤလၢတၢ်သးဝံၣ်သးဒီးတၢ်သူသးလၢတၢ်တီတၢ်လိၤန့ၣ်တဖၣ်န့ၣ် မ့ၢ်ပှၤလၢသူၣ်ခုသးခုသူၣ်ဖှံသးညီဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘျဲးအီၣ်ဘျဲးအီဝဲလီၤ. ပှၤလၢသးကညီၤတၢ်တဖၣ်န့ၣ် မ့ၢ်ပှၤလၢသူၣ်ခုသးခုသူၣ်ဖှံသးညီဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. သးဆှီတဖၣ်န့ၣ် မ့ၢ်ပှၤလၢသူၣ်ခုသးခုသူၣ်ဖှံသးညီလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ပှၤလၢမၤဃူမၤဖိးတၢ်တဖၣ်န့ၣ် မ့ၢ်ပှၤလၢသူၣ်ခုသးခုသူၣ်ဖှံသးညီဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. ဒီးဖဲအံၤစဲးဖးလၢဆၢဖိ 10 န့ၣ် တဲလၢ ပှၤလၢအဘၣ်တၢ်မၤအၢမၤနးအီၤလၢတၢ်တီတၢ်လိၤအဃိတဖၣ်န့ၣ် မ့ၢ်ပှၤလၢသူၣ်ခုသးခုသူၣ်ဖှံသးညီလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်မ့ၢ်ပှၤတဖၣ်န့ၣ်အတၢ်လီၤ. တုၤပှၤဒုၣ်ဒွဲၣ်သု, ဒီးပှၤမၤအၢမၤနးသု, ဒီးစံးအၢသုနီၤကဘျံးကဘျၣ်လၢ ကယဲၢ်တၢ်အၢတၢ်သီလၢယဃိဒီး သုဘၣ်ဆိၣ်ဂ့ၤဆိၣ်ဝါလီၤ. ဖဲကစၢ်ခရံာ်တဲလၢဆၢဖိ 12 န့ၣ်, သူၣ်ခုသးခုဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, သုဘျုးအိၣ်ဝဲလၢမူခိၣ်န့ၣ်ဒိၣ်ဝဲလီၤ. အဂ့ၢ်ဒ်အံၤ, ပှၤမၤအၢမၤနးဝံၤ လၢအအိၣ်ထီၣ်လၢသုမဲာ်ညါတဖၣ်ဒ်န့ၣ်နီၤအသိးလီၤ. အဃိတဟါညါအံၤ, တၢ်ပာ်သူၣ်ပာ်သးသ့ၣ်တဖၣ်အံၤ လၢကစၢ်ယ့ၣ်ၡူးခရံာ်နီၤ ပာ်တ့ၢ်ဝဲနီၤန့ၣ် အိၣ်လၢပပူၤလံဧါ. မ့ၢ်အိၣ်လၢပပူၤဒီး တၢ်သးဘၣ်ဖှီၣ်, တၢ်သးဘၣ်ဖှီၣ်ဝဲန့ၣ် ဟဲလၢယွၤ, တၢ်သးဘၣ်ဖှီၣ် တၢ်သူၣ်ကၢ်သးလီၤဝဲန့ၣ်န့ၣ် ဟဲလၢယွၤလီၤ. သူၣ်ဘၣ်ဖှီၣ်သးထံၣ်လီၤက့ၤတၢ်သူတၢ်မၤ, တၢ်ဒဲးတူၢ်တၢ်ဒဲးဘးနီၤ, ဃၣ်လိာ်က့ၤဝဲဒၣ်နီၤ, ဃၣ်လိာ်က့ၤဒၣ်နီၤသး, ဒီးတၢ်သးစူၤဝဲန့ၣ် ပှၤကိးဂၤဒဲးလီၤ. လၢလီၣ်ဖျါခိၣ် 12 ဆၢဖိ အဝဲဒၣ် 14 နီၤ, sorry နီၤ, ဆၢဖိ 12 နီၤ လဲၣ်န့ၣ်, အဝဲမ့ၢ်ဝဲဒၣ်ပှၤစီဆှံတၢ်ဝံသးစူၤ, တၢ်ဝံသးစူၤနီၤ အဝဲန့ၣ် ကဘၣ်အိၣ်ဝဲဒၣ်နီၤဒီးပှၤ, ဒီးအဝဲနီၤ တၢ်သးသူသးလၢတၢ်မ့ၢ်တၢ်တီ, ဒီးအဝဲဒၣ်နီၤ လၢအဝဲဒၣ် ယွၤကလုၢ်ကထါ ကဘၣ်အိၣ်လၢပသူၣ်ကံၢ်နီၤ ပသးလက်ပူၤ, တၢ်သူၣ်ကညီၤသးကညီၤ တၢ်ဆၣ်ဖိကီၢ်ဖိ, တၢ်သူၣ်ကညီၤသးကညီၤနီၤ ပှၤလၢပခိၣ်ပဃၢၤနီၤ ခဲသးသူၣ်ကညီၤသးကညီၤ, အဝဲဒၣ်နီၤ ကလုာ်ကလုာ်နီၤ ပတဲနီၤ အဝဲဒၣ်နီၤ တလၢာ်လၢၤဘၣ်, ပတဲနီၤ တလၢာ်လၢၤဘၣ်, ဒီးဖဲန့ၣ် ပှၤအ့ၣ်လိာ်ဆိးက့လီၤ ပမၤဃူမၤဖိးနီၤ, မၤဃူ မ့တမ့ၢ်တမ့ၢ်တ့ၢ်, ယမ့တမ့ၢ်တ့ၢ်နီၤ ပှၤလၢမၤဃူမၤဖိးတၢ်ဘၣ်ခဲအံၤ, ခဲ မ့မ့ၢ်ပှၤလၢ ပတအ့ၣ်လိာ်သးဒီးပဖိပမါလၢၤဘၣ်, ဒီပုၢ်ဝဲၢ်နီၤ အဝဲဒၣ်နီၤလၢၤဘၣ်, ပအိၣ်ဒီးတၢ်အဲၣ်တၢ်ကွံနီၤ အဝဲဒၣ်နီၤ ဒိၣ်မုၢ်မုၢ်နီၤ ဒိၣ်ထီၣ်က့ၤ, တၢ်အဲၣ်တၢ်ကွံလၢလံာ်ပူၤဃီပူၤ ဒီးမၤဃူမၤဖိးပထံၣ်လၢနီၤ ပှၤအ့ၣ်လိာ်သး, အဝဲဒၣ်နီၤ မ့ၢ်ဒၣ်ကစၢ်ယွၤလုၢ်လၢ်နီၤသကဲးပဝးလီၤ. ဒီးလီၢ်ခံကတၢၢ်ဒီးဖဲန့ၣ်ဒုး နီၤကဟဲတုၤအိၣ်ပှၤနီၢ်ကီၢ်လီၤ. တဲဒၣ်နီၤ အဝဲဒၣ်ဖဲလဲၣ် ပှၤလၢဘၣ်တၢ်မၤအၢမၤနးအီၤလၢတၢ်တီတၢ်လိၤအဃိတဖၣ်န့ၣ် ပှၤဘၣ်တ့ၢ်ဝဲလံ, ပှၤလဲၤခီဖျိတ့ၢ်ဝဲလံဝံၤနီၤသ့ၣ်တဖၣ်, ဒီးတကးပှၤကဒုၣ်ဒွဲၣ်နီၤစံးအၢ အဝဲဒၣ်ပှၤနီၤ ဆၢကတီၢ်နီၤဘူးထီၣ်ဒၣ်လံ, အဃိနီၤန့ၣ် ဖဲ ဖဲပဝဲသ့ၣ်တဖၣ်နီၤ တဟါညါအံၤ ကစၢ်ယ့ၣ်ၡူးခရံာ်နီၤ စံးတ့ၢ်ဝဲအဝဲအံၤန့ၣ် မ့ၢ်ပှၤလၢလဲၤခီဖျိဘၣ်တၢ်သ့ၣ်တဖၣ်အံၤနီၤ မ့ၢ်ပှၤလၢအဘၣ်ဆိၣ်ဂ့ၤဆိၣ်ဝါလီၤ. အဃိန့ၣ် တဟါညါအံၤ မ်ပကသူၣ်ဘူၣ်သးလၢကစၢ်ယွၤအအိၣ်နီၤ ကွၢ်ဝဲဒၣ်တၢ်ကတိၤသ့ၣ်တဖၣ်အံၤ ထံထံဒီးဃ့ဘါထုကဖၣ်နီၤ ဖးအကစၢ်ဧၢ, တၢ်သူၣ်ကၢ်သးလီၤမ့ၢ်တၢ်မနုၤလဲၣ်, တၢ်သူၣ်ဘၣ်သးဘၣ်ဖှီၣ်မ့ၢ်တၢ်ဝံသးစူၤမ့ၢ်တၢ်မနုၤလဲၣ်, တၢ်မၤဃူမၤဖိးတၢ်အံၤကိးဒီး အဝဲဒၣ်လုၢ်လၢ်သကဲးပဝးအဂီၢ်နီၤန့ၣ် မၤစၢၤဘၣ်ယၤန့ၣ်ဝဲနီၣ်တက့ၢ်. အဝဲဒၣ်နီၤ ပကအဝဲဒၣ်နီၤ ဃ့သကိးနီၤ လၢကစၢ်ယွၤ ဒုးထီၣ်န့ၢ်ပှၤ လုၢ်လၢ်သကဲးပဝး မ့ၢ်တၢ်အံၤတဲဘၣ်နီၤ ပဃ့ဘါထုကဖၣ်က့ၤလီၢ်ခံကတၢၢ်, တၢ်ဒိၣ်ပၢ်သးဘိစီဆှံယွၤလၢမူခိၣ် စံးဘျုးနၤဒိၣ်မးလၢနအဲၣ်ပှၤကွံပှၤနီၤန့ၣ်လီၤ. ပျၢ်န့ၢ်ဘၣ်က့ၤပတၢ်သုးမၢတၢ်ဒဲးစူၣ်တၢ်ဒဲးဘးနီၤသ့ၣ်တဖၣ်တဟါညါအံၤ ဒုးအိၣ်ထီၣ်န့ၢ်ဘၣ်က့ၤပှၤ လုၢ်လၢ်သကဲးပဝးလၢနပာ်လီၤခွံ နၤလၢဂ့ၤကိးဂၤဒဲးလီၤ ဝံသးစူၤနီၤ ပှၤကိးယၤတဂၤဒီး အဝဲဒၣ်နီၤ ကဘါထုကဖၣ်တၢ်ဒီး အဝဲဒၣ်နီၤ ကတၢၢ်လီၤ. မ်သုဘၣ်ဆိၣ်ဂ့ၤ ဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤဒီး ခဲမုၢ်ဆ့ၣ်ဟါခီ မုၢ်ကတဲာ်ကတီၤနံၤဟါ မုၢ်အိၣ်ဘှံးနံၤနုာ်လီၤဒီး အဝဲန့ၣ်ဘူၣ်သကိးဘါသကိးတၢ် ဆိတစဲး မ့ၢ်မနုၤဃိလဲၣ် ဖဲ 8 နၣ်ရံၣ် ဒီး 9 နၣ်ရံၣ်နီၤန့ၣ် ဒုးကသိၣ်လိလံာ်စီဆှံလၢအဝဲဒၣ်ပသရၣ်မုၣ် သ့ၣ်စးယံၤ ရဲၣ်လီၤကျဲၤလီၤဃီနီၤ ပသးစၢ်ဖိနီၤ လၢကီၢ်ကၠီၣ်တဲၣ်ဒီးလၢကီၢ်ကၠီၣ်တဲၣ်ဘၣ် ဆိကမိၣ်ဒုးလၢခံဒီးဟီၣ်ခိၣ်ချၢဒီတဘ့ၣ်ညါ အဝဲဒၣ်မ့ၢ်တၢ်တိာ်ပာ်လီၤန့ၣ်လီၤ. ယနာ်သပှၢ်ကတၢၢ် အဃိန့ၣ်ဒီး အဝဲဒၣ်ကဘါတၢ်လၢ 7 နၣ်ရံၣ် live နီၤ အဝဲန့ၣ်ဝံၤမး ဒီးအဝဲနီၤ ပကစဲးနီၤ ယကစဲးမၤလိက့ၤ အဝဲဒၣ်တၢ်မၤလိလၢပသရၣ်မုၣ်ပာ်လီၤန့ၢ်ပှၤသ့ၣ်တဖၣ်န့ၣ်လီၤ. မ်သုဘၣ်မုာ် ဘၣ်ဆိၣ်ဂ့ၤဆိၣ်ဝါ ဒီးတတံၤသန့ၤသးလၢကစၢ်ယွၤဒိၣ်ထီၣ်အါထီၣ် လၢတၢ်မၤလိကစၢ်လုၢ်အါထီၣ်နီၤ ပဒိၣ်ထီၣ်အါထီၣ်လၢတၢ်နာ်ကွၢ်ဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. နၤလၢဂ့ၤကိးဂၤဒဲး.